ထဲတဂၤဝံၤဒီး ဖဲဟဲက့ၤအိၣ်ဖျါထီၣ်လၢအဖိအလံၤ အပျဲၢ်အဘီၣ်သ့ၣ်တဖၣ်ဖဲတၢ်ကးတံာ်တြဲၤန့ၣ် ပထံၣ်ဘၣ်တၢ်ကတိၤလၢအတဲဝဲဒၣ်အဖိအလံၤ, ဒီးယနာ်စ့ၢ်ကီးတနံၤညါအံၤ အတဲပဝဲသ့ၣ်တဖၣ်လီၤ. တဲဝဲဒၣ်ဒ်လဲၣ်, ပာ်သုသးမုာ်မုာ်တက့ၢ်. မ်ခရံာ်အတၢ်ဃူတၢ်ဖိး အိၣ်ဒီးပဝဲကစၢ်ပှၤမုၣ်ကိးဒ်နီၢ်ဂၤဒဲး လၢနံၣ်အသီ 2026 လၢပအိၣ်ဘၣ်လၢအပူၤအံၤန့ၣ်, ပကစၢ်စံးစ့ၢ်ကီးပှၤ မ်တၢ်ဃူတၢ်ဖိး အိၣ်ဒီးသုဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤပဝဲသ့ၣ်တဖၣ် အိၣ်ဒီးကစၢ်ကလုၢ်ကထါထဲတဒ့ လၢပကဟံးန့ၢ်သကိး, ဒီးမၤလိသကိးအီၤ, ဒီးလဲၤသကိး လၢနံၣ်အသီ, လၢလါအသီ, ဒီးအဆိကတၢၢ်တနွံ ဒ်သိးမုၢ်ကသုၣ်စၢ်သးဘီၣ် ကူဒီးသိးထီၣ်တၢ်အသီ, အဃိသတးအဝဲသ့ၣ်မ့ၢ်သးဝံၣ်တၢ်သးဝံၣ်တဲ ပမၤန့ၢ်အီၤအသီဝဲလၢပဘၣ်ဘျုးဃုာ်လၢအကျါ, တၢ်လီၢ်လံၤသ့ၣ်တဖၣ် လၢပကြၢးပာ်တ့ၢ်ပာ်တ့ၢ် စိာ်ခီထဲခရံာ်တဂၤန့ၣ်တက့ၢ်. အအံၤမ့ၢ်ဝဲဒၣ်မုၢ်ကသုၣ်စၢ်သးဘီၣ်သ့ၣ်တဖၣ် သးဝံၣ်တၢ်စိာ်ခီထဲခရံာ်, တၢ်ပာ်တ့ၢ်ကျါတဘၣ်ပာ်တ့ၢ်ကစၢ်ခရံာ်တဂ့ၤ, တဲဝဲဒၣ်စိာ်ခီခရံာ်. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး ပမ့ၢ်ကွၢ်ဖဲလံာ်ယိၤၡူ အဆၢဖးဒိၣ် 3, ယိၤၡူမးစၢ် အခန်းကြီး 3 အငယ် 4, ဖဲန့ၣ်ပထံၣ်ဘၣ်ဝဲဒၣ်ဒ်လဲၣ်. စီၤယိၤၡူ ဖဲစီၤမိၤၡ့သံ, ဒီးအဝဲဒၣ်ဘၣ်ဟံးထီၣ်ဖီၣ်ထီၣ်ဝဲဒၣ်တၢ်ဖံးတၢ်မၤန့ၣ်, အဝဲဒၣ်မၤလိာ်ဝဲဒၣ်အံၣ်စရ့လးပှၤဂီၢ်မုၢ်သ့ၣ်တဖၣ်, တဲဝဲဒၣ် သုတပိာ်ဘၣ်ကျဲအံၤ လၢထံးလၢမကိၣ်နီတဘျီဘၣ်. အခီပညီတမ့ၢ်သုလဲၤဘူးဒံးနီတဂၤဘၣ်. အဃိန့ၣ် တၢ်လဲၤကျဲအသီ လၢအိၣ်လၢမဲာ်ညါခံန့ၣ် စီၤယိၤၡူမၤလိာ်ဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢကလဲၤတၢ်လၢကစၢ်ယွၤအတၢ်ဆှၢအီၤန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်တၢ်ဂ့ၢ်ခိၣ်တီ လၢယဘၣ်သူၣ်ဘၣ်သးကတၢၢ် ဒီးလၢ 2026 မ့ၢ်တၢ်အဆိကတၢၢ်လၢယမၤန့ၢ်ခိၣ်တီ လၢယဂီၢ် မ့ၢ်ဝဲဒၣ် ယွၤမၤတၢ်အဒိၣ် လၢတဒုးသ့ၣ်ညါဆိ ခဲမုၢ်ဆ့ၣ်လီၤ. ယွၤမၤတၢ်အဒိၣ်, ဘုရားသခင်ရဲ့ ကြီးမြတ်သောအရာတစ်ခုကတော့ သူ့ရဲ့သားသမီးတို့ မနက်ဖြန်ကို ကြိုအသိပေးခြင်း တစ်ခါမှမရှိဘူး။ အခီပညီန့ၣ် ကစၢ်ယွၤတဒုးသ့ၣ်ညါဆိ အဖိအလံၤသ့ၣ်တဖၣ် လၢတၢ်ကမၤသးနီတဂၤကိးဂၤန့ၣ် မ့ၢ်ကစၢ်ယွၤအံၤမ့ၢ်တၢ်အဒိၣ် လၢအဝဲဒၣ်အိၣ်ဒီး တၢ်စိတၢ်ကမီၤတခါလီၤ. အဃိန့ၣ် တၢ်လၢပှၤကညီန့ၣ် သုအဲၣ်ဒိးသ့ၣ်ညါတၢ်လီၤ. တၢ်ကမၤသးဒ်လဲၣ်, 2026 တၢ်ကမၤကီအသးဒ်လဲၣ်, တၢ်လၢပှၤကညီန့ၣ် သုအဲၣ်ဒိးသ့ၣ်ညါဆိတၢ်လီၤ. ဘၣ်ဆၣ် တနံၤညါအံၤ တၢ်ဂ့ၢ်လၢပကမၤလိအီၤကိးဂၤ, ကစၢ်ယွၤမ့ၢ်ကစၢ်ယွၤတဂၤလၢ တဒုးသ့ၣ်ညါဆိ မတၤမတၤနီတမံၤနီတဂၤနီတသီ နီတနၣ်ရံၣ်ဘၣ်. အအံၤမ့ၢ်ဝဲဒၣ် တၢ်လၢပအဲၣ်ဒိးမၤလိအီၤစ့ၢ်ကီးန့ၣ်လီၤ. အဃိန့ၣ် ပှၤတနီၤနီၤဒ် ယထံၣ်ဘၣ်လၢ line ဖီခိၣ်မၤဒၣ် prophesy တဲဆိတၢ် ဒီးတနီၤနီၤန့ၣ် ပထံၣ်ဘၣ်လၢလဲၤသံကွၢ်ဝဲဒၣ် ဗ့ဒ့ၣ်လက္ခဏာသ့ၣ်တဖၣ် လၢတၢ်ကမၤကီအသးဒ်လဲၣ်. အဃိတနံၤအံၤ ပဖိပလံၤသ့ၣ်တဖၣ် နံၣ်လၢာ်ကဒီးတနံၣ်လံ. တနံၤညါအံၤ မ်ပသုတအိၣ်လၢလုၢ်လၢ် လၢတၢ်နာ်ဝဲဒၣ် ဟီၣ်ခိၣ်စိကမီၤသ့ၣ်တဖၣ်ဒီး ဟးသံကွၢ်ဗ့ဒ့ၣ်, ဟးနာ်ဝဲဒၣ်ယသရၣ်သ့ၣ်တဖၣ်တဂ့ၤ. အန့ၣ်မ့ၢ်တဘၣ်ကစၢ်ယွၤအသးဘၣ်. ကစၢ်ယွၤတဲဒၣ်ပှၤလိၤလိၤ, ကျဲလၢသုတလဲၤတဘိ, သုတလဲၤပူတဘိန့ၣ် ကဒုးလဲၤပှၤလီၤ. အဃိန့ၣ် ယသ့ၣ်နီၣ်ထီၣ်က့ၤပတၢ်အိၣ်ဖှိၣ်သးပှၢ်, သးဖိဒိၣ်ခွါ, ဟဲအိၣ်ဒီးသး, ဟဲအိၣ်သၢသီဘျဲၣ်ဘျဲၣ်ဟါမၢ်, အအံၤမ့ၢ်တၢ်ကိၢ်တၢ်ဂီၤန့ၣ် နဖိဒိၣ်ဟဲအိၣ်မးတသ့ၣ်ညါဒံး တီအူနဲၣ်မ့ၢ်န့ၣ်, ဟါမၢ်လီၤတၢ်ကိၢ်တၢ်ဂီၤဘၣ်ဃု, ဃုတဘၣ်, ဃုတဘၣ်ဘျီန့ၣ် လၢခံကတၢၢ် မၤတဘၣ်လၢၤဘၣ်ဘျီန့ၣ် ပှၤဟ့ၣ်ကူၣ်သးလၢလဲၤသုကွၢ်ဘ့ၣ်န့ၣ် ဒီး နဘၣ်မၤစၢၤဃဲၤလီၤ. တၢ်အိၣ်ဖှိၣ်သးပှၢ်နာ်က့ တၢ်ကူၣ်ကိၢ်သးဂီၤဘၣ်အီၤဘျီ ပထံၣ်လၢတၢ်မနုၤလဲၣ်, လဲၤဝဲဒၣ်လၢ Britain သရၣ်အိၣ်, နမံၤပျီ သးတဲပၠးအမံၤကၠၢ်နၢ် အသက်ဘယ်လောက်လဲ, တဲ အဝဲဒိးဝဲဒၣ်ကၠၢ်ကၠၢ်နၢ်နၢ်ဘျီန့ၣ် တဲဝဲဒၣ် ကျွန်တော်စက္ခုအာရုံနဲ့ မြင်ရပြီ, ဟါ, တၢ်ဃိတၢ်တဂၤမံၤဒိၣ်ကမ့ၢ်စဲဃဲ တၢ်ဃိ, တဲဝဲဒၣ် မပူနဲ့တဲ့, အခု ခင်ဗျားရဲ့တူလေးကတဲ့ ရထားကိုစီးနေတာတဲ့ ကျွန်တော်မြင်ရတယ်, အဒိးဝဲဒၣ်လ့ၣ်မ့ၣ်အူ, ဟါ, တၢ်ဃိတၢ်တဂၤမံၤဒိၣ်စဲဃဲ ညနေသူဖုန်းဆက်လိမ့်မယ်, ပဲနွယ်ကုန်းကိုရောက်နေမယ်, ဟါ, တၢ်တခါဒၣ်, တဲဝဲဒၣ်ဒ် ဒီကဘီယူၤတမ့ၢ်ဘၣ်, ဒိးဝဲဒၣ်လ့ၣ်မ့ၣ်အူ, မပူနဲ့တဲ့, သူအခု, အဝဲတဲဝဲဒၣ်, ကဲဝဲဒၣ်ဒီကဘီ ဒိးဝဲဒၣ်လ့ၣ်မ့ၣ်အူ, မ့ၢ်တံၢ်ဟါခီန့ၣ်ကိးတဂ့ၤ, ကဆက်ဖုန်း, အဝဲဒၣ်တဲဒၣ်ဒ်အံၤ, တဲဝဲဒၣ်, မ့ၢ်တံၢ်လၢမန္တလေး, မြန်မာပြည်အထက်ပိုင်း မန္တလေးရောက်ရင် ဘူတာရောက်ရင် ညနေသူဖုန်းဆက်လိမ့်မယ်, ဖဲမ့ၢ်လီၤန့ၣ် အဃ့သးတၢ်ဘၣ်ယၤအပှ့ၤဖးဒိၣ်အံၤ, ဒီးသးဟ့ၣ်ပှ့ၤသးက့ၤ ဟးခီၣ်သးခီၣ်ဖုန်း, စ့ဃ့လီၤန့ၣ်, တၢ်ဖိဒိၣ်ခွါဆက်ဖုန်း, အဖုဧၢ, လံၤခွါ, အခဲအံၤနအိၣ်လၢမန္တလေးဧါ, လၢလ့ၣ်မ့ၣ်အူဧါ, တဲဒၣ်အဖုဧၢ, ယဟဲက့ၤဟးလၢယခီၣ် ဒီးနအိၣ်လၢမန္တလေးဧါ, အိၣ်လၢပဲနွယ်ကုန်း, တၢ်တလိၣ်ထီၣ်သးနီတဘီတဲ ကျွန်တော်စက္ခုအာရုံနဲ့မြင်ရပြီ, ခင်ဗျားရဲ့တူက ရထားစီးပြီး မန္တလေးရောက်ရင် ဖုန်းဆက်လိမ့်မယ်, ဟးခီဒ်ဆဲးဖိဒ်အတၢ်ဘၣ်မီၤတဖျၢၣ်န့ၣ်, နာ်က့ကန့ၣ်အဒ်တဘၣ်, အဃိန့ၣ် တနံၤအံၤ မ့ၢ်မတၤတဂၤသ့ၣ်ညါဆိ တၢ်ကမၤအသးလဲၣ်, တၢ်ကစၢ်ယွၤကိးဂၤမ့ၢ်တၢ်အဒိၣ်တခါအကျါန့ၣ် အန့ၣ်ပာ် လၢတဒုးသ့ၣ်ညါဆိမတၤမး, အခဲပှၤလၢအသးပှၢ်န့ၣ် တသ့ၣ်ညါဆိဒၣ်, ပှၤလၢအိၣ်လၢမိၢ်ဒၢဟၢဖၢပူၤန့ၣ် တသ့ၣ်ညါဆိနီတဂၤ, အအံၤမ့ၢ်ဒၣ်ကစၢ်ယွၤအတၢ်မ့ၢ်တၢ် လၢတဒုးသ့ၣ်ညါဆိဝဲဒၣ် အဖိလၢတၢ်နီတမံၤတသ့ၣ်ညါဆိဝဲဒၣ်ဘၣ်န့ၣ်မ့ၢ်ဒၣ်. အဃိန့ၣ် တနံၤအံၤအိၣ်ဒၣ် စီၤယိၤၡူတဲဝဲဒၣ် ကျဲလၢပကဘၣ်လဲၤက့ၤန့ၣ် ပတယီၢ်ဘူးဘၣ်. ဘၣ်ဆၣ် တနံၤအံၤပဝဲလၢအကလဲၤတၢ်သ့ၣ်တဖၣ် ဒ်ကစၢ်ယွၤမ့ၢ်တၢ်အဒိၣ်အသိးန့ၣ် အဝဲဒၣ် မ့ၢ်တဒုးသ့ၣ်ညါပှၤတၢ်ဘၣ်ဆၣ် အဝဲအိၣ်ဒီးတၢ်ပနီၣ်လၢပဝဲသ့ၣ်တဖၣ်ပကလဲၤတၢ်လီၤ. တၢ်ဂ့ၢ်တၢတခါ လၢပကမၤလိသကိး ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပတၢ်န့ၣ် တၢ်လဲၤကျဲလၢမဲာ်ညါအံၤ ကွၢ်တၢ်ပနီၣ်ဒီးလဲၤ လမ်းရဲ့အမှတ်အသားကို ကြည့်ပြီးသွားပါ. ကွၢ်တၢ်ပနီၣ်ဒီးလဲၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပလဲၤတၢ်လီၢ်တခါဂ့ၤတခါဂ့ၤန့ၣ် signboard ဒီး notice ကြော်ငြာသ့ၣ်တဖၣ် တအိၣ်တသ့ အိၣ်ကအိၣ်. ကစၢ်ယွၤကဆှၢပှၤလၢ 2026 လၢပကလဲၤတၢ်စ့ၢ်ကီး notice အိၣ်ကအိၣ်. အဃိန့ၣ် ပကထံၣ်ဝဲဒၣ် လၢလံာ်စီဆှံပူၤ ကစၢ်အဖိမုၣ်ဖိခွါသ့ၣ်တဖၣ် တၢ်လၢအတလဲၤဘူးဝဲ တၢ်လၢအတမၤဘူးဝဲလဲၤဒ်လဲၣ်. ဒီးပဝဲသ့ၣ်တဖၣ် 2026 လၢယွၤဒီတဒၢဃာ် တၢ်ကမၤအသးခဲမုၢ်ဆ့ၣ်န့ၣ် အဝဲကဆှၢပှၤဒ်လဲၣ်န့ၣ် တဲဒၣ် ကွၢ်တၢ်ပနီၣ်ဒီးလဲၤ, အမှတ်အသားကို ကြည့်ပြီးသွား. ဆိပကထံၣ်ဘၣ်ဝဲဒၣ် ယိၤစံၣ်ညီၣ်ကွီၢ် လၢလံာ်စံၣ်ညီၣ်ကွီၢ်အပူၤန့ၣ် ပကထံၣ်ဘၣ်ဝဲဒၣ် ဖဲစံၣ်ညီၣ်ကွီၢ် အဆၢဖးဒိၣ် 7 အဆၢဖိ 17 န့ၣ် တရားသူကြီးမတ်စတ် ခန်းကြီး 7 အငယ် 17 တဲဝဲဒၣ်ဒ်လဲၣ်, ဒီးစံးဘၣ်အီၤ, ကွၢ်လိယၤ, ဒီးမၤဒ်န့ၣ်အသိးတက့ၢ်. ဒီးကွၢ်ကွၢ်, တုၤယတုၤလၢသူၣ်ဒဲအလီၢ်လၢခိဒီး, တၢ်ကမၤအသးလၢဒ်လၢယမၤအသိးန့ၣ် သုဘၣ်မၤဒ်န့ၣ်အသိးလီၤ. စီၤယရူၤဘၤလး, ပကမၤကဒံကဒါပှၤနၢ်စံခိၣ်, စီၤယရူၤဘၤလး, အဝဲဒၣ်ကစၢ်ယွၤကိးထီၣ် လၢအဝဲဒၣ်ကလဲၤအုၣ်က့ၤခီၣ်က့ၤဝဲဒၣ် ယွၤအပှၤဂီၢ်မုၢ် လၢမံဒံယၤအစုပူၤန့ၣ်လီၤ. ဖဲန့ၣ်ပထံၣ်ဘၣ်ဝဲဒၣ် လၢအဝဲဒၣ်ပာ်ဖှိၣ်ဝဲဒၣ် သုးမုၢ်သံၣ်ဘိ ဒီးအဝဲဒၣ်ပာ်ဖျါထီၣ်ဝဲလၢကစၢ်ယွၤအမဲာ်ညါ. အဃိတနံၤညါအံၤန့ၣ် နတၢ်မ့ၢ်တၢ်န့ၣ် ပာ်ဖျါလၢကစၢ်ယွၤအမဲာ်ညါ. ခဲအံၤ 2026 နတၢ်အိၣ်ဒ်လဲၣ် ပာ်ဖျါလၢကစၢ်ယွၤအမဲာ်ညါ, တဘၣ်ပာ်ခူသူၣ်လၢကစၢ်ယွၤ, နပာ်ခူသူၣ်လၢတဘံၣ်ဘၣ်န့ၣ် အိၣ် 30,000 လီၤ. ကစၢ်ယွၤကွၢ်ဝဲဒၣ် စီၤယရူၤဘၤလး နတၢ်အါတလၢနၤဧၢ, နတၢ်အါတလၢ မၤစၢ်လီၤ. ဖဲန့ၣ်န့ၣ် ယသ့ဘၣ်သူၣ်ဘၣ်သးလီၤ. စီၤ, ပမ့ၢ်တဲဝဲဒၣ်လၢ တၢ်ဝဲ ကွံဃာ်လၢကွံစၢ်ကွံပယီၤစီၤကံဒိၣ်န့ၣ်, နာ်က့စီၤယရူၤဘၤလး တဲဝဲဒၣ်ဒ်လဲၣ်, ပှၤလၢအကလဲၤတၢ်ဒီးယၤ, ပှၤလၢအပျံၤတၢ်, ဒီးဘၣ်ယိၣ်တၢ်န့ၣ် မ်အက့ၤတက့ၢ်. အခီပညီန့ၣ် နကလဲၤတၢ်ဆူညါအံၤ နမ့ၢ်ပျံၤတၢ်, နမ့ၢ်ဘၣ်ယိၣ်တၢ်က့ၤ, တမ့ၢ်တၢ်လၢကကဲထီၣ်တၢ်ဆိၣ်ဂ့ၤလၢနဂီၢ်ဘၣ်. အဃိတနံၤအံၤ တၢ်လၢတၢ်ပျံၤခါဒုးအိၣ်ဒီးပှၤကိးဂၤဒဲးလီၤ. တၢ်ဘၣ်ယိၣ်စ့ၢ်ကီး အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်တနံၤအံၤ ခရံာ်အကလုၢ်ကထါဒုးအိၣ်လၢပဝဲသ့ၣ်တဖၣ်တူၢ်လိာ်ဘၣ်လဲၣ်, လၢနဘၣ်ယိၣ်တၢ်အဃိန့ၣ် နထုးထီထီၣ်နမုၢ်နံၤသ့ဧါ, တသ့. တၢ်လၢတၢ်ဘၣ်ယိၣ်န့ၣ် ပှၤကွဲးလံာ်တဂၤတဲဒၣ်အဂၤဒီး လိာ်ကလဲာ်ထဲး, လိာ်ကလဲာ်ထဲး, တၢ်လၢပစံးတဂၤ လိာ်ကလဲာ်ထဲးအိၣ်, နဆ့ၣ်နီၤအိၣ်လီၤဒံးလီၤ, တလဲၤမဲာ်ညါတလဲၤလီၢ်ခံ, ဘၣ်ယိၣ်မးဘၣ်ယိၣ်လီၤ. အခဲအံၤစ့ၢ်ကီးပှၤကဘၣ်ယိၣ်လီၤ, မ့ၢ် 2026 န့ၣ် တၢ်ကမၤအသးဒ်လဲၣ်အဃိက့ၤ စီၤကံဒိၣ်တဲက့ၤတဘၣ်လဲၣ်. ဖဲန့ၣ်ပှၤအိၣ်တ့ၢ်ဝဲဒၣ် ပထံၣ်ဘၣ်ဒၣ် 12,000, ဟဲက့ၤပျးကစၢ်ယွၤဧၢ, ဘၣ်ယၤအါဒံး. အဃိတဘျီဘျီန့ၣ် ပဆိကမိၣ်ကစၢ်ယွၤဧၢ, မ့ၢ်နတနၢ်လိၣ်ဒၣ်အီယၤ လၢယပှၤအါ. စီၤဖဲန့ၣ်ကစၢ်ယွၤအဲၣ်ဒိးတဲတၢ်မနုၤလဲၣ်. အဃိယမၤလိန့ၢ်တၢ်မၤလိဖးဒိၣ်, ကစၢ်ယွၤမၤစှၤလီၤပဂံၢ်ပဘါ တခါတခါ ဘုရားသခင်က ကျွန်တော်တို့ရဲ့ ခွန်အားတွေကို လျှော့လိုက်တာက သူနဲ့ပိုပြီး မိတ်သဟာယဖွဲ့ဖို့အတွက် ဖြစ်တယ်။ ကျွန်တော်တို့က ခွန်အားရှိရင် ကိုယ့်ခွန်အားကိုပဲ ကိုယ်အားကိုးချင်တယ်။ ပဂံၢ်ပဘါမ့ၢ်အိၣ်န့ၣ် ပအဲၣ်ဒိးသန့ၤဒၣ်ပသးလၢပနီၢ်ကစၢ်. ကစၢ်ယွၤမၤစှၤလီၤဝဲဒၣ်စီၤကံဒိၣ်အဂံၢ်အဘါ ဒ်သိးကသန့ၤအါထီၣ်အသးလၢကစၢ်ယွၤန့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် အဝဲဒၣ်ကလဲၤဒုးတၢ်က့ၤကွၢ်အဂံၢ်အဘါတသ့လၢၤဘၣ်. ပှၤမံၤဒံယၤဖိအါဒံမဲာ်အူဟီၣ်အူ, နကလဲၤဒုးအီၤကန့ၢ်ဧါ. ဖဲန့ၣ်အဝဲဒၣ်ဘၣ်ကွၢ်တၢ်တမနုၤလဲၣ်. ကစၢ်ယွၤတဲဒၣ် ယကပျးနၤတၢ်ပနီၣ်, ကွၢ်တၢ်ပနီၣ်, ဒီးပျးနပှၤဂီၢ်မုၢ်သ့ၣ်တဖၣ် လၢတၢ်ပနီၣ်အံၤ. စီၤတၢ်ဒုးသုးတဘျီအံၤန့ၣ် ဆိကမိၣ်ကွၢ်, ဝဲပလဲၤတၢ်လၢမဲာ်ညါ, တၢ်လၢတၢ်မဲာ်ညါနဘၣ်တိဖျိတၢ်လီၤ. နတသ့ၣ်ညါဘၣ်. ဘၣ်ဆၣ်ကစၢ်ယွၤတဲအီၤတၢ်မနုၤလဲၣ်. ယကမၤန့ၢ်သုဒ်လဲၣ်န့ၣ်ကွၢ်. အဃိန့ၣ်ပထံၣ်ဘၣ်ဝဲဒၣ် အဝဲဒၣ်တဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် သုကဘၣ်လဲၤတၢ်ဒီးယၤ, ဒီးပကဘၣ်နီၤဖးလီၤပသး, ပှၤ 300 န့ၣ် ကနီၤဖးလီၤသးသၢဖု, ဒီးဖဲန့ၣ်တၢ်လၢယဘၣ်သူၣ်ဘၣ်သးတခါ, အဝဲအဂံၢ်ဘါမ့ၢ်စၢ်ဘၣ်ဆၣ် တၢ်လၢစီၤကံဒိၣ်အတၢ်လီၤဆီတခါန့ၣ် အဝဲလဲၤကွၢ်ဆိဝဲဒၣ်ဒုၣ်ဒါသ့ၣ်တဖၣ်အတၢ်အိၣ်သးဒ်လဲၣ်. ကတဲာ်ကတီၤဆိသးလီၤ. ပဝဲသ့ၣ်တဖၣ် 2026 မတၤမးတလဲၤပူၤဒံးဘၣ်, ဘၣ်ဆၣ်ပကတဲာ်ကတီၤဆိပသးသ့. ဆိပထံၣ်ဘၣ်ဝဲဒၣ် ကစၢ်ယွၤမၢအီၤအဆၢကတီၢ်စ့ၢ်ကီး ပကပာ်သူၣ်ပာ်သး. နကဘၣ်မၤဒ်လဲၣ်အဆၢကတီၢ်လဲၣ်န့ၣ် တဲဝဲဒၣ် ပှၤတဂၤန့ၣ်ကဘၣ်စိာ်ဒၣ်ကွဲၤတဖျၢၣ်, ကဘၣ်စိာ်သပၢၤထံ, မ့မ့ၢ်နလဲၤပျး modern show, culture show ဒ်နံၤစး, နကလဲၤဒုးတၢ်က့ၤနဃဲၤတပာ်နီတဂၤ, ပာ်ကွဲၤတဖျၢၣ်, ဒီးသပၢၤတဖျၢၣ် မ့မ့ၢ်ပှၤအါဂၤကက့ၤလီၤဒ်သိး မုၢ်ကပှၤအက့ၤကျါလီၤမး. ဆိဖဲပထံၣ်တၢ်မနုၤလဲၣ်န့ၣ် အဝဲဒၣ်လဲၤနုာ်လီၤဆူဒုၣ်ဒါအအိၣ်န့ၣ်, ဖဲအဆၢဖိ 19 န့ၣ်တဲလဲၣ်, ပှၤဆိးသီတၢ်အကတီၢ်အခၢၣ်သးတတီၤအခီၣ်ထံး, အခီပညီလၢမ့ၢ် 12 နၣ်ရံၣ် ဒီး 1 နၣ်ရံၣ်အဘၢၣ်စၢၤ, ဒီးပှၤခီယူၤဒံၤသ့ၣ်တဖၣ်န့ၣ် ပထမအဖှဲးဆ့, ဒုတိယအဖှဲးဆ့ၣ်နီၤသီ ဒ်န့ၣ်အဆၢကတီၢ်န့ၣ် ပတပာ်သး တၢ်မိၣ်မံပသး, ဝံၤဒီးနဟဲတုၤသီသီန့ၣ် လၢန့ၣ်တဂၤတလဲၤဃာ်တၢ်ဝံၤလံဧါတဝံၤလံဧါ နသ့ၣ်ညါ. ဒ်န့ၣ်အဆၢကတီၢ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, စီၤကံဒိၣ်န့ၣ် အဝဲဒၣ်အူထီၣ်ကွဲၤ ဒီးမၤသ့ၣ်ဖးဝဲဒၣ်သပၢၤ, ဖဲန့ၣ်ပှၤနၢ်ဟူစီၤကံဒိၣ် စီၤထံ အဝဲပှၤကနၢ်ဟူအီၤန့ၣ် ပဘၣ်ကွၢ်မးတဂၤ ပဘၣ်ဆၢဒံးမ့ၢ်မၤလံဧါ, ကွဲးသီၣ်လီၤပှၤအူသကိးကွဲၤ. ဆိဖဲန့ၣ်အဆၢကတီၢ်န့ၣ် ဘၣ်ဖဲဒုၣ်ဒါသ့ၣ်တဖၣ် အဝဲသ့ၣ်ဆ့ဝဲဒၣ် ယူၤဒံၤသီသီန့ၣ် လၢန့ၣ်တဂၤလၢက့ၤတတုၤဒံး လံတဂၤလၢဟဲအတဘၣ်လီၢ်ဘၣ်စးဒံးဆၢကတီၢ်ဒ်န့ၣ်န့ၣ် ကွဲးသီၣ်ထီၣ်ဘျီန့ၣ် ပထံၣ်ဘၣ်လၢပှၤမၤသ့ၣ်ဖးဝဲဒၣ် သပၢၤထံပှၤအဂၤ 300, ပှၤအဂၤ 300 သပၢၤထံသ့ၣ်ဖးဒုးတမ့ၢ်တၢ်လၢအဘီၣ်သလီၤဘၣ်. ဝံၤတတဲကွဲးသီၣ်တဘျီန့ၣ်, ဖဲန့ၣ်တၢ်လၢအဝဲသ့ၣ်ကဘၣ်တဲဒၣ် ကွၢ်ယၤ, ဒီးပှၤမၤတၢ်မနုၤလဲၣ် တဲဝဲဒၣ်, ယွၤဒီးစီၤကံဒိၣ်အနးတဘ့ၣ်လီၤ. တၢ်လၢပထံၣ်, တၢ်လၢပှၤတဖုအတၢ်ပနီၣ်န့ၣ်, ကစၢ်ယွၤဒုးနဲၣ်စီၤကံဒိၣ်န့ၣ်မ့ၢ်ဒၣ် ယွၤ, ဒီးစီၤကံဒိၣ်အနးတဘ့ၣ်လီၤ. အိၣ်လီၤနယုၢ်ဒီးယုၢ်လီၤ. အိၣ်ဒီးနယုၢ်ဒီးယုၢ်လီၤ. ဒုၣ်ဒါသ့ၣ်တဖၣ်န့ၣ် ဖဲအနၢ်ဟူဘျီန့ၣ် တဂၤတဂၤန့ၣ်ဘၣ်မနုၤလဲၣ်, အမဲာ်ကဒါဒံး. အခီပညီန့ၣ် တဂၤတဂၤန့ၣ် ကွၢ်ထီၣ်အသးလီၤဆိ နၤဒုၣ်ဒါ ယၤဒုၣ်ဒါ လၢန့ၣ်တဖုမးတက့ၢ်ဒ်လံ တဖုလဲၣ်မး တဟဲနုာ်လီၤဒ်န့ၣ်, အိ အဝဲသ့ၣ်ဒုးထီၣ်က့ၤသးလီၤ. အဝဲသ့ၣ်ဆ့ၣ်နီၤကွၢ်ဒၣ်အူဒၣ်ကွဲးအံၤဆ့လီၤ. ယဆိကမိၣ် အကွဲးဒၣ်မး အပျ့ၤမံဘျါကတီၢ်တကျိာ်တကျိာ်ဝဲဒၣ်ဒ် လၢန့ၣ်မၤသံလိာ်သး တအိၣ်ဘှံးဘၣ်. စီၤပထံၣ်ဘၣ်လၢတၢ်မနုၤလဲၣ်. အဃိန့ၣ် တနံၤအံၤ ပှၤလၢအကွၢ်တၢ်ပနီၣ် ပှၤလၢအနီၢ်သိလ့ၣ်န့ၣ် မ့ၢ်ကွၢ်ဝဲဒၣ်တၢ်ပနီၣ်အီၤဖဲန့ၣ် ကစၢၢ်ခိၣ် မၤကပလဲၤလၢ မိုင်းပန် တုၤပကခီဝဲဒၣ် ပလဲၤတောင်ကြီး တောင်ကြီးလီၤ ပလဲၤဝဲဒၣ် အ့သးယၤကၠီ တောင်ကြီးဘျီန့ၣ် ဖဲန့ၣ်ဘၣ်ပှၤလမ်းခွဲ လဲၤလဲၤတတီၤ ကါတအိၣ်နီတခိၣ်လၢၤ လီၤလဲၤလဲၤလဲၤဘျီန့ၣ် ကျဲအိၣ်ခံဘိန့ၣ်, ကျဲအိၣ်ခံဘိမတၤမးတလဲၤပူၤ, ဘၣ်လဲၤပျဲၢ်တဘိလဲၣ်, တၢ်ကီ, လံတဘိန့ၣ် ပှၤတၢ်ဃာ်ဝဲဒၣ် line, နာ်က့ ပှၤလၢအလဲၤန့ၣ်ယၤ ပနီတနီၤတဲဒၣ် ကျဲတဘိလီၤ, နာ်က့ပှၤ cross ကး ဒီးအဝဲမးလဲၤ အဝဲလဲၤပူၤန့ၣ် လံတဘိဒံးပှၤတ cross ကး, နာ်က့ကျဲတဘိအသီန့ၣ်, စီၤပှၤလဲၤ လဲၤလဲၤဘျီတဲဒၣ်, တိၢ်ဟးဂီၤလၢအမဲာ်ညါ ဟဲက့ၤတရံးက့ၤ တၢ်ပှၤ cross ကးလံန့ၣ်, တၢ်ပနီၣ်အိၣ် လၢခံဘၣ် ဟဲက့ၤလီၤကျဲလံတဘိလီၤ. ဆိန့ၣ်တနံၤတၢ်ပနီၣ်သ့ၣ်တဖၣ်အိၣ်ဝဲဒၣ်, တၢ်ပနီၣ်သ့ၣ်တဖၣ်အိၣ်ဝဲဒၣ် လၢပမဲာ်ညါ လၢအပျဲပှၤလီၤ. အဃိန့ၣ်တနံၤအံၤ ဟီၣ်ခိၣ် 2026 အတၢ်လဲၤစ့ၢ်ကီး တၢ်ပနီၣ်အိၣ်ဝဲဒၣ်လၢပဘၣ်ကွၢ်န့ၣ်, ပမ့ၢ်ကွၢ်ဖဲယိၤဟၣ်အဆၢဖးဒိၣ် 10 အဆၢဖိ 4 န့ၣ်, လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး, တဲဝဲဒၣ်ဒ်အံၤ, တုၤအဒုးဟးထီၣ်အသိဒၣ်ဝဲဒီး, အခီပညီကစၢ်ယွၤဆှၢပှၤန့ၣ်, တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ကစၢ်ယွၤလဲၤလၢညါ, ဒီးတကးဒံးဘၣ်လဲၣ်, သိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. အအံၤန့ၣ် တနံၤအံၤစီၤကံဒိၣ်တဲဒၣ်ကွၢ်ယၤ, ဒ်ယမၤအသိးမၤ, ဒီးအဝဲသ့ၣ်မၤနၢၤတၢ်လီၤ. အဃိတနံၤအံၤကစၢ်ယွၤလၢအလဲၤတၢ်လၢပမဲာ်ညါ, မ့ၢ်ကစၢ်တဂၤလၢတဲဒၣ်တၢ်မနုၤလဲၣ်, သ့ၣ်ညါဝဲဒၣ်အသိခဲလၢာ်ခဲဆ့လီၤ. ထါပစီ 139 ဆၢဖိ 16 တဲ, လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နတကဲထီၣ်ဒံးပှၤကညီအိၣ်တၢ်သွံၣ်ဖိတလိၣ်ဆၢကတီၢ်ဒၣ်လဲာ်န့ၣ်, ကစၢ်ယွၤသ့ၣ်ညါပှၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ပနီၣ် လၢပှၤလၢအဆှၢနၤ လၢအမ့ၢ်ခရံာ်, မ့ၢ်ကစၢ်တဂၤလၢ နဘၣ်ကွၢ်အီၤ, နဘၣ်လဲၤတၢ် လၢအဝဲတၢ်ဆှၢနၤန့ၣ်လီၤ. အဝဲမ့ၢ်တၢ်ပနီၣ် လၢ 2026 လၢပဝဲသ့ၣ်တဖၣ် ကဆှၢပှၤ ဒီးပကလဲၤတၢ်ဒီးလီၤ. အဃိန့ၣ် တနံၤအံၤပဘၣ်ပိာ်ဝဲဒၣ်ကစၢ်အခံန့ၣ်, မ့ၢ်ကပကွၢ်ဖဲယိၤၡူအပူၤန့ၣ် ပထံၣ်တၢ်မနုၤလဲၣ် နလဲၤတၢ်မး, နလဲၤဖဲနသးတသ့ဘၣ်. ပထံၣ်ဘၣ်ဝဲဒၣ် မုၢ်က ပသရၣ်မုၣ်ပာ်ပၢၢ်လီၤဆ့ၣ်နီၤစ့ၢ်ကီးဖးဝဲဒၣ်, အခီပညီန့ၣ် သုကလဲၤတၢ်ခါအံၤန့ၣ် သုကခီဝဲဒၣ်တၢ်အံၤန့ၣ် ယွၤအတလါ ကဘၣ်လဲၤလၢမဲာ်ညါဒီးပှၤလုၢ်တၢ်အဒိၣ်လၢအယီၢ်ဒီးတလါအံၤန့ၣ်ဘၣ်မနုၤလဲၣ်. အဝဲဒၣ်ပှၤဘၣ်ပိာ်အခံလီၤလီၤဆီဆီ, ဖဲအယီၢ်လီၤထံန့ၣ် ထံလီၤသံးန့ၣ်လၢာ်တခါန့ၣ် သုဘၣ်မနုၤလဲၣ်, သုဘၣ်ထၢထီၣ်, ဒီးသုဘၣ်လဲၤပာ်လၢထံကျိဘၣ်ခီလီၤ. အခီပညီနလဲၤတၢ်တသးသ့အိၣ်ဒီးအတၢ်မၤလိာ်သ့ၣ်တဖၣ် လၢယွၤအတလါဒီးပှၤကညီလဲၤတၢ်အဘၢၣ်စၢၤန့ၣ် ဘၣ်အိၣ်ဝဲဒၣ် အပျၢ် 2000, အခီပညီန့ၣ် ပထံၣ်ဘၣ်အိၣ်ဒီးတၢ်ပနီၣ်လီၤတံၢ်လီၤဆဲး လၢပကဘၣ်လဲၤတၢ် ဒ်ပှၤအံၣ်စရ့လးဖိသ့ၣ်တဖၣ် စီၤယိၤၡူတဲအီၤအသိးန့ၣ် တဲဝဲဒၣ်ဒ်လဲၣ်, ကျဲလၢသုကဘၣ်လဲၤတၢ်ခံန့ၣ် ယွၤအတလါကလဲၤလၢသုမဲာ်ညါ, ဘၣ်ဆၣ်သုကဘၣ်ပိာ်ဝဲဒၣ် စီဆှံပျၢ် 2000 ဒီးမၤသုပိာ်ထီၣ်ဝဲဒၣ်သ့န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် ကစၢ်ယွၤအဝဲဆှၢဝဲဒၣ်အပှၤဂီၢ်မုၢ်သ့ၣ်တဖၣ်အံၤ ကျဲလၢတလဲၤဘူးဝဲဒၣ်နီတဘျီဘၣ်ဆၣ်, ကျဲလၢကစၢ်ယွၤဆှၢအံၤန့ၣ် မ့ၢ်ကျဲတဘိ လၢအတုၤဝဲဒၣ်လၢကီၢ်တၢ်စံးပာ်လီၤ. အဃိန့ၣ် သရၣ်မုၣ် Joyce Meyer အတၢ်ကတိၤတခါလၢတဲဝဲဒၣ်ဒ် တဘၣ်သန့ၤနသးလၢအဆံးအန့ၣ်တဂ့ၤ. အဆံးအန့ၣ်န့ၣ် ဆီတလဲဒၣ်ထီဘိလီၤ. သန့ၤနသးလၢကစၢ်ယွၤ, အဝဲစံးဝဲဒၣ်ဖဲယိၤဟၣ် အဆၢဒိၣ် 14 ဆၢဖိ 6 တဲဒၣ်, Jesus said, I am the way. အဝဲမ့ၢ်ကျဲ. အဃိန့ၣ်တဲဝဲဒၣ်လဲၣ်, never say, ယုံကြည်သူမှန်ရင် never say no way. ယုံကြည်သူမှာ လမ်းစပျောက်တာမရှိဘူး. ခရစ်တော်ကိုယ်တိုင်က လမ်းခရီးဖြစ်နေလို့ပဲ န့ၣ် တနံၤအံၤ မ့ၢ်တၢ်ဂ့ၢ်တၢတခါ, ခံခါတခါန့ၣ် ပလဲၤတၢ်န့ၣ် ပကလဲၤတၢ်လၢ 2026 အတၢ်လဲၤဆူညါလၢကစၢ်ဒီတဒၢဝဲလၢဘၣ်လဲၤန့ၣ် လဲၤဒီးနတံၤသကိးတက့ၢ်. လဲၤဒီးနတံၤသကိးတက့ၢ်. ပမ့ၢ်ကွၢ်ဝဲဒၣ်ဖဲစံၣ်တဲၤတဲလီၤတၢ် အဆၢဖးဒိၣ် 4 ဆၢဖိ 9 တုၤလၢ 12 န့ၣ် လံာ်စီဆှံသိၣ်လိပဝဲသ့ၣ်တဖၣ်ဒ်လဲၣ်. ဖဲပကထံၣ်ဘၣ်ဒီးတၢ်တခါအံၤအါတက့ၢ်ပနၢ်ဟူဘူးဝဲဒၣ်လီၤ. စံၣ်တဲၤတဲလီၤတၢ်အဆၢဖးဒိၣ် 4 ဆၢဖိ 9 တဲဒၣ် ပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. ပထံၣ်ဘၣ်လၢပှၤခံဂၤဂ့ၤန့ၢ်ပှၤတဂၤတက့ၢ်လီၤ. ပှၤခံဂၤမ့ၢ်မံဃုာ်ဒီးလၢာ်ဝဲလီၤ. ပျံၤပိာ်အသးလၢပလွံၢ်တဘိန့ၣ် ပှၤတမၤတဲာ်ဘၣ်ချ့သဒံးဘၣ်. သုံးလုံးတင်သောကြိုးက ပြတ်တတ်ဖို့မလွယ်ဘူး. အဃိန့ၣ် တနံၤညါအံၤပဝဲသ့ၣ်တဖၣ် လဲၤတၢ်လၢ 2026 န့ၣ် နလဲၤထဲတဂၤတသ့ဘၣ်. နကဘၣ်လဲၤတၢ်ဒီးနတံၤနသကိးန့ၣ်လီၤ. အဃိပဝဲသ့ၣ်တဖၣ် ပတၢ်လဲၤဆူညါအံၤန့ၣ် မ့ၢ်တၢ်တခါလၢပဘၣ်လဲၤသကိးတၢ်လီၤ. လၢထံကီၢ်တဘ့ၣ်အပူၤန့ၣ် တဲဝဲဒၣ် ပှၤဘၣ်လဲၤခီဝဲဒၣ်တၢ်လီၢ်အိၣ်တတီၤ, တၢ်လီၢ်တတီၤန့ၣ် န့ၢ်လီၤဝဲဒၣ်ထီဘိလီၤ. တုၤဘှ့ၣ်မံလီၤန့ၣ် ပဒိၣ်န့ၢ်ဘိးဘၣ်သ့ၣ်ညါပြီးသားလီၤ. သုကဘၣ်စိာ်ဝဲဒၣ်သ့ၣ်မုၢ်ဒ့, သုဘၣ်စိာ်ဝဲဒၣ် ရိက္ခာ လၢတၢ်ဘၢၣ်စၢၤအံၤဃုာ်ဒီး မံကၠံၣ် သုဘၣ်စိာ် ပှၤကိးဂၤဒဲးသ့ၣ်ညါ, ဘၣ်ဆၣ်ကျဲတခါအံၤန့ၣ် တလဲၤတသ့ဘၣ်. ဒီးတၢ်မၤအသးတဘျီန့ၣ် တဲဝဲဒၣ် သထ့ဖးဒိၣ်တဂၤ အဝဲဒၣ်လဲၤတၢ်, လဲၤတၢ်ဒီး လဲၤလဲၤဒီး လဲၤဘၣ်ဖဲ န့ၢ်လီၤတၢ်မးတတဲဆိ န့ၢ်တခါအံၤ ကလီၤစးခီမနၤခီတတဲဆိ, ဒီးအဝဲလဲၤတသ့လၢၤ. ဖဲန့ၣ်တၢ်ထံၣ်ဝဲဒၣ်ဂုၢ်တဖျၢၣ်, ဒီးသ့သ့ဘၣ်ဘၣ်လၢဂုၢ်တဖျၢၣ်အပူၤန့ၣ် တဲဝဲဒၣ်ထံၣ်ဝဲဒၣ်မလဲၣ်န့ၣ် အန့ၣ် မ့ၣ်အူကဲ, မ့ၣ်အူကဲဘျီန့ၣ် အဝဲဒၣ်လဲၤဒီးဆူၣ်ဝဲဒၣ်မ့ၣ်အူန့ၣ်လီၤ. ဒီးအဆင်ပြေန့ၣ် တၢ်ကျၢဘှံးလီၤ, snow လီၤစရီ အဝဲလဲၤဝဲ အဆင်ပြေ, ဒီးအဝဲဒၣ်ဆူၣ်ဆူၣ်မ့ၣ်အူဧၢ နဆူၣ်အံၤဘျီ စှၤလီၤလီၤ. အိၣ်တတီၤဖိပှၤဟဲတုၤတဂၤ, တတီၤဖိပှၤဟဲတုၤတဂၤဘျီန့ၣ် အဝဲ ဟဲတုၤဘျီ ထံၣ်ဝဲဒၣ်မ့ၣ်အူကဲလၢဘျီသးခု, ဒီးအဝဲဒၣ်လဲၤနုာ်စ့ၢ်ကီး, ဖဲန့ၣ်ထံၣ်ဝဲဒၣ်ပှၤတဂၤ မ့ၢ်ဝဲဒၣ်လၢအဝဲဒၣ်အပျဲၢ်လၢအမၤတၢ်လၢအဖီလာ် ဒီးအဝဲသ့ၣ်ခံဂၤလဲၤ သရၣ်ဒီးအပျဲၢ်, ဆိဒီးပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်ဆူၣ်သကိးမ့ၣ်အူလီၤ. ကွၢ်, အပျဲၢ်တဂၤတဲဝဲဒၣ် အိ အဝဲမ့ၢ်ယသရၣ်လီၤ, သထ့ဖးဒိၣ်ကံ, အိၣ်ဒီးကျိၣ်ဒီးစ့အါကံ, အဃိမ့ၣ်အူတခါအံၤလၢတၢ်မနုၤလဲၣ်, အဝဲဒၣ်ဘူးကပံာ်ဒုး ယဝဲယသရၣ်အံၤဒုး ကပၢနုာ် ကဘၣ်ပၢနုာ်လီၤ, အဝဲအမူဒါအိၣ် ယဲအံၤပှၤမၤတၢ်လီၤန့ၣ်, ဖဲန့ၣ် ဒီးအဝဲတပၢနုာ်, လၢအထၢၣ်ပူၤန့ၣ်ပာ်, သ့ၣ်မုၢ်ဒ့ပာ်, မံကၠံပာ်, တၢ်ပာ်ခဲလၢာ်တထုးဒီး, မ့မ့ၢ်သထ့ဖးဒိၣ်အကွၢ်ဝဲဒၣ်, တၢ်တခါယပျဲၢ်န့ၣ်, ယဘၣ်ဟ့ၣ်အီၤလါလဲ, မၤယတၢ်မၤန့ၣ်, တၢ်ဒ်စါဒ်ဘၣ်မလဲၣ်, ကဘၣ်မၤန့ၢ်ဧါလီၤ. အဘျီဝဲလၢတထုးဒီး, တနၢ်တၢ်ခုၣ်အါထီၣ်အါထီၣ်အါထီၣ်ဘျီန့ၣ် တၢ်မၤသးလၢတၢ်မနုၤလဲၣ်, တၢ်ခုၣ်အါထီၣ်ဘျီန့ၣ် မ့ၣ်အူန့ၣ်လီၤကစှၤလံ, ဘၣ်ဆၣ်တဂၤမးတထုးဒီး, တဂၤမးတထုးဒီးသ့ၣ်မုၢ်ဒ့, ဖဲန့ၣ်ပထံၣ်ဘၣ်လၢ လၢခံတနံၤပှၤလဲၤတၢ်ဘှ့ၣ်ရှဲဘျီ ပှၤလဲၤဘျီပှၤထံၣ်လၢဂုၢ်ပူၤန့ၣ်, ပှၤခံဂၤသံ, ၡိးထီ, ဒီးလီၤကမၢကမၣ်တခါန့ၣ် ပှၤလဲၤအိးထီၣ်ကွၢ်လၢအဝဲသ့ၣ်အသးနါပှၢ်န့ၣ် လၢအီၣ်ကံအပူၤန့ၣ် သ့ၣ်မုၢ်ဒ့ဒီးမံကၠံပာ်ကွၢ်ဒ့ ဘၣ်ဆၣ်အဝဲသ့ၣ်တဖၣ်သံဝဲဒၣ် မ့ၢ်လၢတၢ်မနုၤလဲၣ်, တဂၤဒီးတဂၤတမၤသကိးတၢ်ဘၣ်. အဃိတနံၤညါအံၤန့ၣ် ပဝဲလၢအမ့ၢ်ကစၢ်ဖိမိၢ်ပှၢ်သ့ၣ်တဖၣ်, တနံၤညါအံၤ တၢ်လဲၤတၢ်န့ၣ် လိၣ်တံၤသကိး, တံၤသကိးအဂ့ၤကတၢၢ် လၢပတၢၣ်ပီၣ်တၢ်ဒီးအီၤသ့, တံၤသကိးအဂ့ၤကတၢၢ် လၢထီဘိဆၢလဲၤတၢ်ဒီးပှၤဒ်န့ၣ်, ပဝဲပှၤန့ၣ် ပသးန့ၣ်တသ့ဘၣ်လီၤဘၣ်ဆၣ်ဘၣ်, တၢ်မ့ၢ်မုာ်န့ၣ်တမျိုး, ပသးမ့ၢ်အ့န့န့ၣ်တမျိုး, ပဘၣ်ကွၢ် ပမ့ၢ်သးဃ့ပှၤတၢ်မၤစၢၤ ပဘၣ်ကွၢ်ဒ် ပယၤအူသူၣ်အူသူၣ်ဂ့ၤအီၤတဂ့ၤအီၤ, ဘၣ်ဆၣ်မ့မ့ၢ်ကစၢ်ယွၤဒ်တဒ်န့ၣ်ဘၣ်. ပမ့ၢ်ကွၢ်ဒၣ်ဖဲ 1 ၡမူၤအ့လးအဆၢဖးဒိၣ် 30, 1 ၡမူၤအ့လး, First Samuel chapter 13 verses 6, ဖဲန့ၣ်တဲဝဲဒၣ်ဒ်လဲၣ်. စီၤဒၤဝံး ဘၣ်တၢ်ကိၢ်တၢ်ဂီၤနးမးလီၤ. တၢ်ကိၢ်တၢ်ဂီၤမးတမ့ၢ်ယိယိ special, တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်. တဂၤလၢအဖိခွါတဖၣ်အဂီၢ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. ဃိး, စီၤဒၤဝံးသံကွၢ်တၢ်လၢယွၤလီၤ. အဃိစီၤဒၤဝံးအဝဲဒၣ် ပဝဲပမ့ၢ်တသ့ၣ်ညါပဆိကမိၣ် အဝဲဒၣ်မ့ၢ်စီၤပၤလၢကကဲထီၣ်စီၤပၤအဃိလဲၤတၢ်ဒီးအပှၤဂီၢ်မုၢ်အီၤ. ဘၣ်ဆၣ်စီၤဒၤဝံးတသန့ၤအသးလၢပှၤဂီၢ်မုၢ်ဘၣ်. အဝဲဒၣ်သံကွၢ်ဒၣ်တၢ်လၢကစၢ်ယွၤ, လဲၤဒၣ်တၢ်ဒီးကစၢ်ယွၤအဃိတၢ်ကီတၢ်ခဲ ဘၣ်မနုၤလဲၣ်န့ၣ် ပတဲတၢ်ကီတၢ်ခဲန့ၣ် ဖဲပထံၣ်ဘၣ်ဒၣ် အဝဲဒၣ်လဲၤဒီးဒုးတၢ် ကိးထီၣ်သးခဲလၢာ်ခဲဆ့. ဖဲန့ၣ်ဖဲအဝဲလဲၤခါပာ်တ့ၢ်ဝဲဒၣ် အဖိအမါသ့ၣ်တဖၣ် ဖဲန့ၣ်ပှၤမလ့းဖိသ့ၣ်တဖၣ်န့ၣ် ဟဲဒီးဒုးဒီးဒွဲၣ်ကွံာ်မ့ၣ်အူခဲလၢာ်ခဲဆ့, ဒီးပမ့ၢ်တဲလၢအဖုၣ်န့ၣ် ပှၤက့ၤကိးအဖိ, ပှၤက့ၤကိးအမါ, ပှၤက့ၤစိာ်တၢ်ခဲလၢာ်ခဲဆ့. အဝဲသ့ၣ်ဟဲက့ၤဘျီထံၣ်ဝဲဒၣ် ဝ့ၢ်မ့ၣ်အူခူၣ်လံ. ဖဲန့ၣ်ပှၤသ့ၣ်တဖၣ် လၢန့ၣ်ဒ်ဟဲက့ၤဒ်ကမ့ၢ်မၤနၢၤတၢ်ကစီၣ်လီၤ. ဘၣ်ဆၣ်ထံၣ်ဝဲဒၣ်ဝ့ၢ်မ့ၣ်အူခူၣ်, က့ၤလၢဟံၣ်တထံၣ်အမါ, က့ၤလၢဟံၣ်တထံၣ်အဖိဘျီန့ၣ် အဝဲသ့ၣ်တဖၣ်အသူၣ်အသးအုးသူၣ်ကိၢ်သးဂီၤဘျီန့ၣ် တဲဝဲဒၣ်ပာ်ဒံးပာ်ဂီၤ တၢ်လၢပှၤကညီန့ၣ် တုၤတၢ်ဘၣ်ယိၣ်ဘၣ်ဘှီန့ၣ် တၢ်ပာ်ဒံးပာ်ဂီၤမးစးထီၣ် ပတဲမ့ၢ်နၤ စီၤဒၤဝံးဧၢ, ပာ်တ့ၢ်ပှၤလၢကခိးဝဲဒၣ် ပှၤတနီၤ. အခဲန့ၣ်လဲၤကီးခဲလၢာ်ဘျီ နၢ်ကွၢ်, အခဲပဖိ ပမါ ပဘၣ်လဲၤဃုဖျဲၣ် နတဲ, တၢ်ပာ်ဒံးပာ်ဂီၤမး ကတလိၣ်နထီၣ်သ့ၣ်ဒါ အဃိန့ၣ် ယသ့ၣ်နီၣ်ထီၣ်က့ၤဖဲယဟဲက့ၤမၤတၢ်သီသီအခါန့ၣ်, ဖဲန့ၣ်အခါ ပဘ့ၣ်အီၤတသ့တီၢ်ဝဲစီၤဒံး, အခဲဒ်ဂၤကတီၢ်ဒီး ဘၣ်တီၢ်ဒ်လိၣ်, ဟဲက့ၤဘျီဟ့ၣ်ခီဟ့ၣ်နီၤကစၢ်ကလုၢ်ကထါ အါယၤပၢ်ယၤလီၤ, တဲအါယၤပၢ်ယၤ, ဖဲန့ၣ်အခါစ့ၣ်ဖိန့ၣ်ဆံးဆံးဖိ, အဘျီယလဲၤဟးလၢသးစၢ်တဂၤဟံၣ်လီၤတဲ, သရၣ်ဧၢ, နစံၣ်တဲၤတဲလီၤပသ့တၢ်န့ၣ် နမၤန့ၢ်ပှၤတနံၣ်စၢ်နၤ နစံၣ်တဲၤတဲလီၤမ့ၢ်န့ၣ် 40 လီၤ, နတၢ်ခါအသးနီၤ တၢ်ကတဲနတၢ်ထီ, နာ်က့နစံၣ်တဲၤတဲလီၤန့ၢ်ပှၤတနံၣ်စၢ်, ဘျီနသးဘၣ်ဒိန့ၣ် နတဲဘၣ်ညီလၢကစၢ်ကလုၢ်ကထါဘၣ်တဲနၤဒ်နသးဘၣ်မုာ်, လၢခံတနွံ ယကွၢ်ဝဲဟဲဘါယွၤလီၤ, တၢ်နမၤတၢ်သးခုကစီၣ်နသးဘၣ်တလိၤန့ၣ်နီၤ, အဘျီယထံၣ်အဝဲဟဲဘါယွၤတဲသဲး, ယစံၣ်တဲၤတဲလီၤ 7 မံးနံးယဆ့နီၤ, တၢ်နီၤဖးတၢၢ်ယဆ့နီၤ, အဘျီမ့ၢ်အဘျီဒ်ကပတရၢယၤ, ယဘျီတဲ, သရၣ်, နတပာ်စီဆှံနသးဘျီ နစံၣ်တဲၤတဲလီၤတၢ်တဘၣ်လၢၤနီၤ နမၤထီဒီးမၤဝဲသ့, နမၤဖုးဒီးမၤဝဲသ့. အဃိန့ၣ် ပှၤတနီၤနီၤဟဲဘါယွၤတမ့ၢ်ဟဲဃုယွၤ, ဟဲဃုဒၣ်မတၤကမၤလဲၣ်, ဟဲဃုဒၣ်မတၤန့ၣ် ယကဘၣ်နံၤဘၣ်အီၤလဲၣ်. အဃိန့ၣ် ပထံၣ်ဘၣ်ဒၣ်လၢ စီၤဒၤဝံးအဝဲဒ်န့ၣ်ဆၢကတီၢ်ဘျီန့ၣ် ပှၤပာ်ဒံးပာ်ကမၣ် ဒီးပှၤပာ်ဒံးပာ်ကမၣ်နၤန့ၣ် တဲဒၣ် ပှၤဂၤမ့ၢ်အိၣ် 30 မ့ၢ်တဲဒၣ် နပျုၢ်, နပျုၢ်ဧါ, တၢ်တဂၤအံၤပျုၢ်လီၤ, တၢ်တဂၤအံၤဂၤပျုၢ်လံ, အန့ၣ်ပှၤတဂၤန့ၣ်ပျုၢ်လီၤ. အဃိန့ၣ်လီၤပျံၤနတၢ်ကတိၤန့ၣ် minus ပဘၣ်ပလီၢ်ပသး. အဃိန့ၣ်ပထံၣ်ဘၣ်ဒၣ်မနုၤလဲၣ်, ဖဲပထံၣ်ဘၣ် အတၢ်ကိၢ်တၢ်ဂီၤနးနးကလဲာ်ဝဲဒီး ပှၤသးကကွံာ်အီၤဒီးလၢာ်လီၤ. ဖဲန့ၣ်န့ၣ် အဝဲဒၣ် ပှၤတဲဝဲဒၣ် ပှၤလၢအဝဲဒၣ်အမါအဖိလဲၤပာ်အီၤလီၤ. ဘၣ်ဆၣ်ဖဲန့ၣ်စီၤဒၤဝံးသံကွၢ် ကစၢ်ယွၤဧၢ, ဘၣ်မၤဒ်လဲၣ်, Why can I do that? ယဘၣ်မၤဒ်လဲၣ်. ဖဲပထံၣ်ဘၣ်ဒၣ် အဝဲဒၣ်ကတိၤတၢ်ဒ်သိးပှၤကတိၤတံၤသကိးလီၤကွၢ်, စံးဝဲဒၣ် ယဘၣ်လူၤပှၤတဖုန့ၣ်ဧါ, ယကချုးန့ၢ်အီၤဧါ. ဒီးကစၢ်ယွၤတဲလူၤ, မၤသးဒ်လဲၣ်, closely friend. အခီပညီန့ၣ် ကတိၤတၢ်ဒ်သိးကစၢ်ယွၤလၢန့ၣ် ပှၤပာ်ဒံးပာ်ကမၣ် ပနၢ်ဝဲတကနၣ်လၢၤ. ဖဲန့ၣ်အဝဲကတိၤတၢ်ဒီးကစၢ်ယွၤ, ဘျီတဲဒၣ်ဒ်လဲၣ်, နကချုးန့ၢ်အီၤနီၢ်နီၢ်လီၤ. ဖဲန့ၣ်တဲဒ်လဲၣ်, မၤန့ၢ်က့ၤတၢ်ခဲလၢာ် ဒီးနကဟဲက့ၤပှၤလီၤ. အခီပညီတနံၤအံၤ ပှၤလၢအကတိၤတၢ်တနၢ်အိၣ်တဂၤ ပှၤလၢအကတိၤတၢ်နၢ်အိၣ်တဂၤ အဃိယသ့ၣ်တဲယတ့ၢ်နီၢ်သံသရၣ်ဒိၣ်ပီလူးထူ တဲဝဲပှၤခရံာ်ဖိသ့ၣ်တဖၣ်န့ၣ် ပှၤလၢပှၤအခိၣ်နူာ်တပှဲၤဘါထုကဖၣ်လီၤ. ဟဲဘျီဘါထုကဖၣ် ဒီးမဲာ်ထံမဲာ်နိဘါထုကဖၣ် မၤလၢခရံာ်မံၤအဃိပဃ့နၤအၤမ့ၣ်က့ၤ, ကစၢ်ယွၤသးကစံးဆၢ ကစၢ်ယွၤသးကစံးဆၢ အဝဲတကနၣ်လၢၤ. အဃိန့ၣ် ပျဲကီကစၢ်ယွၤအကတိၤတၢ်ဒၢးနါ တဘၣ်တကတိၤထဲပံးတကပၤတဂ့ၤ. အဃိန့ၣ်ပထံၣ်ဘၣ်ဒၣ်မ့ၢ် အဝဲဒၣ်ပမ့ၢ်တဲလၢဖုၣ်န့ၣ် လဲၤ, အဃိပှၤလၢလဲၤတၢ်ဒီးကစၢ်ယွၤန့ၣ် ပှၤလၢအလဲၤတၢ်ဒီးကစၢ် ဖဲပထံၣ်ဘၣ်တၢ်မၤလိတခါ လဲၤဘျီန့ၣ်ထံၣ်ဒၣ်ပှၤတဂၤလီၤဃံၤလၢကျဲကပၤ, မတၤလဲၣ် ပှၤမလ့ၣ်ဖိ မၤသံကွံာ်, မၤမလဲၣ်ဆိုရင် တုၤပှၤကညီတဂၤ ပထံၣ်ဘၣ်ဝဲဒၣ်လၢ နသးဘၣ်တံာ်တာ် နမ့ၢ်ထံၣ်ဒုၣ်ဒါန့ၣ်ဒီးမၤသံလီၤ. ဖဲန့ၣ်ပှၤတဲပထံၣ်ပှၤတဂၤလီၤကွံာ်လၢကျဲဘၣ် ဒ်လဲၣ်သုကွၢ်ပတဲ ပှၤမလ့ၣ်ဖိ ဟဲက့ၤစိာ်လံ, နမ့ၢ်မတၤလဲၣ် ပှၤမလ့ၣ်ဖိ, ဒီးဘၣ်မနုၤဃိပှၤပာ်တ့ၢ်န့ၣ် အိ ယခိၣ်ယနၢ်သ့ၣ်တဖၣ် ဖဲပလဲၤဒုးတၢ်အခါန့ၣ် ပမၤနၢၤတၢ်ခါ အဝဲသ့ၣ်ဟ့ၣ်လၤဟ့ၣ်ကဝီၤ ဘၣ်ဆၣ်က့ယအိၣ်တဆူၣ်လီၤ ယပိာ်က့ၤတကဲလီၤ ပာ်တ့ၢ်သံယၤလီၤ. ဟဲစိာ်န့ၢ်အီၤတၢ်အီၣ်, ပှၤလၢယွၤအိၣ်ဒီးအီၤနီၤ, အဝဲဒၣ် တဆၢသံဆၢပှၢ် တဆၢလၢပှၤကဒုးတၢ်ကလီၤ, အဝဲမၤစၢၤဝဲဒ်ယဆိကမိၣ် အတၢ်တိာ်ဒ်ကမ့ၢ်လၢအဂၤလီၤ. ဖဲလီၤန့ၣ်ဝဲ မၤစၢၤလၢန့ၣ်ဒီးအိၣ်ဆူၣ်ထီၣ်ဘျီန့ၣ်ဒီးလဲၣ်, နဝဲၢ်ဧၢ မ့ၢ်ပှၤတလၢလဲၤလၢပျဲၢ်တပၤလဲၣ်, လဲၤကျဲတဘိယသ့ၣ်ညါ, ဘျီဒၣ်တဲလဲၣ်, နမ့ၢ်တတဲပျးအဝဲသ့ၣ်န့ၣ် ယကဆှၢနၤ နထံၣ်ဧါ. စီၤပတံၢ်ဘၣ်ဒၣ် အဝဲဒၣ် ကစၢ်ယွၤကတဲာ်ကတီၤန့ၢ်အီၤခီဖျိလၢဒုၣ်ဒါလီၤ. ဒုၣ်ဒါတဂၤလၢပှၤပာ်တ့ၢ်အသးဆါ, အဝဲဒၣ်အသုးသ့ၣ်တဖၣ်လီၤဘၣ်မလဲၣ် က့ၤပျးအီၤဒုၣ်ဒါ ဒီးအဝဲဒၣ်လဲၤခီဝဲဒၣ် ဆၢကတီၢ်မုၢ်နၤခီ က့ၤဒုးန့ၢ်က့ၤတၢ်ခဲလၢာ်ခဲဆ့လီၤ. ဝံၤလၢတၢ်လၢယမၤန့ၣ် အဒိၣ်ကတၢၢ်တခါ ဖဲပှၤလဲၤဒုးတၢ်ခံဘျီ ပှၤတပိာ်ခံခဲလၢာ်လၢ စီၤဒၤဝံးကိးပှၤညီတန့ၢ်လၢၤ ပှၤမၤပှၤတနာ်လၢၤ ပှၤအဲၣ်ဒိးမၤသံအီၤ, စီၤပှၤအိၣ်တ့ၢ်ဝဲဒၣ်တဖု ဖဲအဝဲသ့ၣ်ဒုးတၢ်နၢၤဘျီန့ၣ် ဟဲက့ၤစိာ်တၢ်ခဲလၢာ်, ဖဲဟဲက့ၤဘူၣ်လီၤန့ၣ် တၢ်မၤသးလၢပှၤလၢအအိၣ်တ့ၢ်သ့ၣ်တဖၣ် ဟဲသဂၢၢ်အီၤလီၤ. ဟဲသဂၢၢ်ဘျီတဲဒၣ်ဒ်လဲၣ် ပှၤတဖုန့ၣ်တကြၢးဒီးတၢ်န့ၢ်သါ, ပလဲၤဒုးတၢ်အိၣ်တ့ၢ်, စီၤဒၤဝံးတဲ မၤဒ်န့ၣ်တဂ့ၤ. ဖဲတၢ်ကတိၤလၢစီၤဒၤဝံး ယဒီပုၢ်ဝဲၢ်သ့ၣ် သုတမၤဒ်န့ၣ်တဂ့ၤ. အဆၢဖိ 23 န့ၣ်, သုဒုးတၢ်နၢၤက့ သုဆိကမိၣ်သုဒုးနၢၤဧါ. မ့ၢ်ဒၣ်ကစၢ်ယွၤဟ့ၣ်က့ၤပှၤလီၤ. အကတၢၢ်တခါဒ်သ့သဘီကၢ်. အဃိန့ၣ် ပဝဲသ့ၣ်တဖၣ် တၢ်မၤလိလၢယမၤလိန့ၣ်လၢစီၤဒၤဝံး ဖဲအဝဲလဲၤဒုးစီၤကၤလံယါနၢၤအခါနာ်က့, ဒီတဘ့ၣ်လၢစီၤကၤလံယါစိာ်န့ၣ် လဲၤပာ်လၢတၢ်လုၢ်ဟံၣ်လီၤ. အဝဲပမၤတၢ်မံနၢၤဘၣ်ထဲဝဲတထံၣ်တၢ်မိၣ်ပာ်သးလၢကျဲမုၢ်ခိၣ်, ပှဲၤပိာ်ဒိၣ်, ပဂီၢ်မ့ၢ်ဂ့ၤန့ၣ် ပအဲၣ်ဒိးပာ်လၢဟံၣ်လၢပှၤကွၢ်ကထံၣ်လီၤ. အဃိန့ၣ် ယတဲဒ်အံၤသ့ၣ်နီၣ်လၢ ပတံၤသရၣ်ဒိၣ်ရှဲကဝံ အဝဲနုာ်ကတၢၢ်ကတိၤတၢ်လၢနဘၣ်နံၤန့ၣ် တၢ်လဲၤတ့ၢ်လၢဟံၣ်တဖျၢၣ် သးထံၣ်ပှၤကျးပသ့ၣ်သးဖိခွါအဂီၢ်တၢ်န့ၣ်, ဟံၣ်တဖျၢၣ်န့ၣ် အိၣ်ထဲသးဖိခွါအဂီၢ်လီၤ. အပၢ်ဒ်တသ့ၣ်ညါဝဲ, ဖဲမးန့ၣ် တၢ်သတဲအီၤမး, အအံၤန့ၣ်မ့ၢ်ဒၣ်ယဖိခွါလီၤ, ငါသားပဲ, တၢ်တဲဘျီတၢ်လဲၤသုးဘၣ် ဖါတံၢ်, ဟံၣ်တဖျၢၣ်အံၤမး, ကကဲဝဲဒၣ်တၢ်တဂၤအံၤမနုၤညါနီၤ. ဖဲန့ၣ်ဖါတံၢ်တဲ, မ့ၢ်တၢ်ပျုၢ်မိၢ်တဝဲ လဲၤကဲလၢတၢ်ပျုၢ်တဂၤ, အဘျီသးတတဲလၢၤတၢ်နီတမံၤ, အဃိဒီးလီၤ, ဆိကမိၣ်, မ့ၢ်လီၤသးတဲဒၣ်နမၤတဘူၣ်လၢၤ, ဆိတၢ်လၢယအဲၣ်ဒိးတဲန့ၣ် တနံၤအံၤတ့ၢ်နီၤ စီၤဒၤဝံးအဝဲဒၣ် တၢ်လၢအမၤနၢၤခဲလၢာ်န့ၣ် ခီတနံၤအံၤပဝဲပမၤန့ၢ်တၢ်မၤနၢၤတၢ်န့ၣ် စီၤဒၤဝံးတဲဒၣ်ယွၤလီၤ. အဃိန့ၣ် အဝဲသ့ၣ်မ့ၢ်တလဲၤဒုးတၢ်နာ်က့ ဟ့ၣ်စးခီတၢ်လၢအကြၢးဒိးန့ၢ်က့ၤဝဲအဖိအမါ ဟ့ၣ်က့ၤအီၤ. အဃိန့ၣ်တုၤလၢမုၢ်မဆါနံၤမ့ၢ်ကွၢ်အဆၢဖိ 20 န့ၣ်, တုၤမုၢ်မဆါတနံၤအံၤဒီး တၢ်လၢစီၤဒၤဝံးမၤအလုၢ်အလၢ်န့ၣ် တုၤအံၣ်စရ့လးကဲအဝဲသ့ၣ်ဟ့ၣ်ခီဟ့ၣ်နီၤလိာ်သး တုၤမုၢ်မဆါတနံၤအံၤလီၤ. ပှၤလၢလဲၤတၢ်ဒီးကစၢ်ယွၤ, ပှၤလၢအတံၤသကိးမ့ၢ်ကစၢ်ယွၤ, ပထံၣ်ဘၣ်ဝဲဒၣ် မ့ၢ်ပှၤသ့ၣ်တဖၣ်လၢ အဂ့ၢ်မူတုၤလၢမုၢ်မဆါတနံၤ တၢ်လၢအမၤဝဲ မူတုၤမုၢ်မဆါတနံၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ်, ဒီးအကတၢၢ်တထံၣ်, 2026 လၢပဝဲသ့ၣ်တဖၣ် ပတထံၣ်ဆိဘၣ်လၢယွၤပာ်ကဒၢအီၤလၢပကလဲၤန့ၣ် ကစၢ်အိၣ်ဒီးတၢ်ပနီၣ်လၢ စိာ်နီၣ်ထိးဘိ ဒီးကတီၤဆိနသးလီၤ. စိာ်နီၣ်ထိးဘိ ဒီးကတီၤဆိနသး, ပထံၣ်ဘၣ်ဝဲဒၣ် ပမ့ၢ်ထီၣ်ဝဲဒၣ်ကစၢၢ် တုၤနထီၣ်ကစၢၢ် မ့ၢ်ထီထီၣ်တစဲးဘျီ တၢ်ခါလိၣ်လီၤမး, တၢ်ခါနီၣ်ထိးဘိမၤစၢၤတၢ်ဖးဒိၣ်, နီၢ်တကး နမ့ၢ်လီၤကစၢၢ် ယသ့ၣ်နီၣ်ဒ် ယဟဲက့ၤလီၤတ့ၢ်မုၢ်ဒၢကစၢၢ်တခါန့ၣ် ယခီၣ်ကလံၤဂီၤဒီး ယယီၤလီၤတဘီမဲာ်ထံထီၣ်ဒီး ယီၤလီၤတဘီမဲာ်ထံထီၣ် လၢခံလီၤန့ၣ် ဝဲဘၣ်မၤန့ၢ်အဒိၣ်ထီၣ်, ဒိၣ်ထီၣ်ပာ်စ့ပ့ၤဖးဒိၣ်, အဃိတနံၤအံၤ တၢ်လၢနီၣ်ထိးဘိ လၢအမ့ၢ်တၢ်ကတဲာ်ကတီၤသးန့ၣ် တနံၤအံၤမ့ၢ်ဝဲဒၣ်တၢ်အရ့ဒိၣ်, အဃိမ့ၢ်ကွၢ်ဖဲ 2 မိၤၡ့, 2 မိၤၡ့အဆၢဖးဒိၣ် 2 အဆၢဖိ 15, 16 န့ၣ်, စီၤမိၤၡ့ လၢကစၢ်ယွၤအမၢအဆှၢပှၤဂီၢ်မုၢ်န့ၣ်, တၢ်လၢပထံၣ်ဘၣ်တဘျီဘျီ တဘျီဘျီလၢအဝဲဒၣ်ကတိၤတၢ်ဒီးကစၢ်ယွၤန့ၣ်, ယွၤစံးဘၣ်စီၤမိၤၡ့ နကိးထီၣ်ယၤဘၣ်မနုၤလဲၣ်, စံးဘၣ်ပှၤဂီၢ်မုၢ် ဒ်သိးအကလဲၤတၢ်ဆူညါတက့ၢ်. နဲဒၣ်အံၤယူာ်ထီၣ်နနီၣ်ထိးဘိ, ဒီးယူာ်ဃီၤနစုလၢပီၣ်လဲၣ်အဖီခိၣ်, ဒီးမၤသ့ၣ်ဖးအီၤတက့ၢ်. ပှၤအံၣ်စရ့လးဖိကလဲၤလၢခိလၢပီၣ်လဲၣ်အသးကံၢ်ပူၤန့ၣ်လီၤ. တနံၤအံၤကစၢ်ယွၤသူဝဲဒၣ်စီၤမိၤၡ့, ဒီးတၢ်တခါလၢနီၣ်ထိးဘိ တုၤပတဲနီၣ်ထိးဘိန့ၣ် ပဘၣ်သ့ၣ်ညါတၢ်ဂ့ၢ်ဖိခံခါ, တၢ်လၢနီၣ်ထိဘိန့ၣ် မ့ၢ်တၢ်လၢအမၤစၢၤပှၤလၢလဲၤတၢ်အသိးန့ၣ် လၢစိၤဆၢကတီၢ်မဲာ်ညါန့ၣ် နီၣ်ထိဘိန့ၣ်မ့ၢ်ဒၣ် notebook လီၤ. အခီပညီန့ၣ်မ့ၢ်ဒၣ်တၢ်မနုၤလဲၣ်, စီၤမိၤၡ့တၢ်လၢကစၢ်ယွၤမၤတၢ်ခဲလၢာ်န့ၣ် လံာ်မးဒိၣ်န့ၣ် အဝဲမၤနီၣ်ဃာ်လၢအနီၣ်ထိဘိလိၤဒီးကွဲးနီၣ်ဃာ်ဝဲဒၣ် လၢနီၣ်ထိဘိလိၤ ကစၢ်ယွၤမၤတၢ်မနုၤလဲၣ်, ကစၢ်ယွၤမၤနီၣ်, အဃိပဝဲသ့ၣ်တဖၣ်လၢနီၣ်ထိဘိ ကစၢ်ယွၤမၤတၢ်လီၤလး, လၢတကပၤဒ်ကစၢ်ယွၤမၤတၢ်လီၤလးန့ၣ် ပဝဲသ့ၣ်တဖၣ်ပကြၢးစံးဘျုးက့ၤအီၤအဃိန့ၣ် ပထံၣ်ဘၣ်ဝဲဒၣ် မ့ၢ်တၢ်တခါလၢအရ့ဒိၣ်န့ၣ်လီၤ. တၢ်ကိးဒ်ပကဘၣ်သဂၢၢ်သပှၢ်ကတၢၢ်လီၤ. နရှောင်တနေ, တမ့ၢ်လၢထံကီၢ်တဘ့ၣ်ဘၣ်, တၢ်လီၢ်ကိးတီၤဒဲးလီၤ. 2026 စ့ၢ်ကီး တၢ်ကီတၢ်ခဲကအိၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤညါအံၤ ပကဘၣ်မ့ၢ်ပှၤသ့ၣ်တဖၣ်လၢစိာ်နီၣ်ထိဘိ လၢအမ့ၢ်ဝဲဒၣ်တၢ်မနုၤလဲၣ်, တၢ်အိၣ်ကတဲာ်ကတီၤပသးလၢတၢ်ခဲလၢာ်, ဒီးနီၣ်ထိဘိလၢပထံၣ်ဘၣ်ဝဲဒၣ် မ့ၢ်ဒၣ်ကစၢ်ယွၤ, နီၣ်ထိဘိန့ၣ်မ့ၢ်တၢ်သန့ၤ, တၢ်သန့ၤလၢ ပဝဲသ့ၣ်တဖၣ် ပတၢ်သန့ၤအလီၢ်န့ၣ် မ့ၢ်ဒၣ်ကစၢ်ယွၤလၢပဘၣ်လဲၤတၢ်ဒီးန့ၣ်လီၤ. အဃိ တုၤပကလဲၤတၢ်တခါအံၤတခါန့ၣ် ပှၤလၢပသ့ၣ်ညါလူၤခး မ့ၢ်အိၣ် ပလဲၤတၢ်ဘၣ်လီၤဘၣ်စးလီၤ. ပသ့ၣ်နီၣ်ထီၣ်က့ၤ ပတံၤ ပသရၣ်မၠးနံၣ်ဒိၣ်အဖှဲးန့ၣ် ယသ့ၣ်နီၣ်ဖဲပမၢဟဲဟ့ၣ်တၢ်သိၣ်လိတဘျီန့ၣ် အဝဲသ့ၣ်ဟဲဒီးဟဲတုၤဟါခီတၢ်ခံး ဖဲန့ၣ်န့ၣ် ပတဲအီၤ ဆရာ မိုင်နာတောင်ဘက်တောင် တက်တက်ဆင်းလာခဲ့ ကျွန်တော် အဲ့ဒီထိပ်မှာ စောင့်မယ် ဘာဖြစ်လဲ ဒီဘက်လည်း လာလို့ရတယ် ဒီဘက်လည်း လမ်းလွဲမှာစိုးလို့ လာပြီ ဆရာ ခီခီခီတဟဲထီၣ် တဲဆရာ ဘုန်းကြီးကျောင်း ရောက်နေတယ် ဟာ လဲၤတုၤလၢ ဘုန်းကြီးကျောင်း တခါအံၤစံး ဘယ်ဘုန်းကြီးကျောင်း မသိဘူး မောင်နေတာ ဘုန်းကြီးကျောင်းတော့ သေချာတယ် အဘျီတဲ အဲ့ဆို ပြန်ထွက်လာခဲ့ ပြီးရင် ပြန်ကွေ့ ယဆိကလဲၤတုၤ ဘုန်းကြီးကျောင်း လၢၤဘၣ် ပြီးတော့ ဘယ်ဘက် တက်တက် ဆက်သွား ထါ ဆရာကြီး နောက်တစ်ကျောင်း ဟေး တၢ်တခါ ဘုန်းကြီးကျောင်း ခါတလဲၤလဲၤ နောက်တစ်block အဲ့ဒါဆိုရင် ဒီလိုလုပ် ကျွန်တော် လမ်းထိပ်ကနေ သွားစောင့်မယ် ဆရာ ဘယ်မှ မသွားနဲ့တော့ ဖဲဘျဲၣ်လီၤ လဲၤထံၣ်အီၤလၢ အဝဲသ့ၣ်အကါလဲၤဒၣ်လၢကၠီတွဲတပၤ ဖဲန့ၣ်ပထံၣ်ဘၣ်လၢ တၢ်လၢပမၤလိန့ၢ်တၢ်မၤလိတခါန့ၣ် တနံၤညါအံၤတုၤပှၤတသ့ၣ်ညါတၢ်တခါ ဆှၢနၤဘျီ နကဒံကဒါ နကဒံကဒါလီၤ. ဘၣ်ဆၣ်တနံၤညါအံၤပှၤလၢအကွၢ် အဝဲဟ့ၣ်ကူၣ်နၤသ့ တၢ်လဲၤဘူးဝဲန့ၣ် ဒီးအဝဲမ့ၢ်ပှၤလၢအတ့လီၤမုၢ်နံၤသ့ၣ်တဖၣ်အံၤန့ၣ် အဃိန့ၣ်ပှၤနီၢ်ကဘီယူၤတဂၤ နီၢ်လိသးကဘီယူၤ အဝဲတထီၣ်ဘူးလၢတၢ်ဖီခိၣ်နီတဘျီ သးထီၣ်လၢတၢ်ဖီခိၣ် မုၢ်န့ၣ် ဘၣ်ဆၣ်ဖဲအဝဲမီဝဲဒၣ်ကဘီယူၤ လၢတၢ်ဖီခိၣ်ဆၢကတီၢ်န့ၣ် နဝဲဒၣ်အစဲးခါန့ၣ်သိး ခီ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 ဘျီ ကွၢ်ထံၣ်လၢယုၢ်တဒု ထံၣ်လၢယုၢ်ဒုတၢ်ကီလံ ယုၢ်တခါအံၤမ့ၢ်အတဲာ်ဘၣ်ဖုပျ့ၤဒ် ပြဿနာ လီၤ. ဒီးပဆိကမိၣ်သးလၢပဒိးကဘီယူၤပယုၢ်တပာ်ဘၣ်. ဘၣ်ဆၣ်ယုၢ်ဒုပာ်လီၤ ဖဲန့ၣ်အဝဲဒၣ်ဆဲးလီၤခိလၢအသရၣ်အိၣ် တဲဝဲဒၣ်အသရၣ်ဧၢ, ဘၣ်မၤဒ်လဲၣ်. သရၣ်တဲဘၣ်မၤစၢၤနၤတၢ်မနုၤလဲၣ်. တဲလၢကဘီယူၤတဘ့ၣ်ဖီခိၣ်ယုၢ်ပာ်, အိ ယုၢ်ပာ်, အန့ၣ်စိဖိ ယပျဲၢ်ဧၢ, မီစၢ်ကဘီယူၤခးထီထီ ဖဲလီၤန့ၣ် အဝဲမၤထီထီၣ်ဝဲဒၣ်, ဒီးသုကွၢ်သံလံဧါ, တသံဒံးဘၣ်, နာ်က့ဂၢၢ်လီၤတစဲး, ဘၣ်မၤဒ်လဲၣ်, ဆဲးထီၣ်စ့ၢ်ကီးတၢ်. ဖဲန့ၣ်အဝဲဒၣ်မီထီထီလီၤ တၢ်လၢလံာ်သ့ၣ်သံစးန့ၣ် နမ့ၢ်ဒိးကဘီယူၤန့ၣ် ပာ်တဘၣ် ယံာ်သးပူ နမ့ၢ်အိၣ်မ့ၢ်လၢာ်န့ၣ်, နပာ်စးလၢနခံစ့ၢ်နီၤကပၤ ကဘီယူၤထီၣ်လီၤယံာ်သးပူလၢဘံၣ်ကၠူယံာ်သးလီၤ, အဝဲကလံၤတအိၣ်လၢၤ. စီၤဖဲန့ၣ်န့ၣ် တုၤထီၣ်ဖးထီဘျီန့ၣ်မးလဲၣ် ပထံၣ်ဘၣ်လၢယုၢ်တဒုသးတသ့လၢၤ, ဒီးအဝဲဒၣ်သံလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် တၢ်ဒ်ကီခဲ တၢ်သန့ၤလီၤဒ်တအိၣ်, တနံၤညါအံၤပဝဲသ့ၣ်တဖၣ် ပကဒ်မ့ၢ်ပှၤလၢအသန့ၤသးလၢပကစၢ်ယွၤ. အဂ့ၢ်ဒ်လဲၣ် သရၣ်ဒိၣ်ထူစီတဲတၢ်ထီဘိလီၤ. ဖဲသးဆံးဒံးအခါ သးမ့ၢ်မၤကမၣ်တၢ် သးမိၢ်သးပၢ်တီၢ်သး အဘျီသးဘၣ်အံၤလီၤထဲ တီၢ်သးအံၤကဆါဘျီန့ၣ် ကဘၣ်အါယၤပါယၤ သးရွှေ့လၢနီၢ်က့အစီၣ်, နီၢ်က့အစီၣ်ဘျီဘၣ်တၢ်ပိာ်ဆါ ဖဲလီၤသးသဘီပာ်အံၤ သးမိၢ်မံသးတီၢ်တၢ် သးက့ၤကးလၢအခီၣ်ထံး, သးက့ၤကးလၢအခီၣ်ထံး တီၢ်ပသး တီၢ်ပသး, ဘၣ်လီၤအခီၣ်ထံးတဆါ. အဃိန့ၣ် တနံၤအံၤပဝဲသ့ၣ်တဖၣ် 2026 န့ၣ် ပာ်သူၣ်ပာ်သး နံၣ်ဒံဘူးဒီးတနံၣ်လၢကစၢ်ကဟဲက့ၤလံ. အခီပညီ ပကဘၣ်ဒံဘူးဒီး တဘၣ်မ့ၢ်ဒံယံၤထီၣ်လၢၤ, ပကဘၣ်ဒံဘူးထီၣ် လၢပကလဲၤတၢ်လၢတၢ်အိၣ်ကတဲာ်ကတီၤပသးလၢကစၢ်အကလုၢ်ကထါန့ၣ်လီၤ. အဃိန့ၣ် တနံၤအံၤတၢ်အိၣ်မူလၢ အိၣ်မူခဲအံၤန့ၣ် ကဘၣ်မ့ၢ်က့ၤတၢ်အိၣ်မူလၢသူၣ်လီၤသးလၢကစၢ်အကလုၢ်ဒ်မးသဲအဆၢဒိၣ် 7 အဆၢဖိ 24, 25, နၢ်ဟူ, နၢ်ဟူအံၤဘျီတဘၣ်မ့ၢ်လၢဝံၤလၢၤ, နၢ်ဟူအံၤသူၣ်လီၤအဆၢကတီၢ်, ဘၣ်သူၣ်လီၤဖျဲၣ် 1 ကရံၣ်သူး 10 အဆၢဖိ 4 တဲ, မ်ပသူၣ်လီၤသကိးပသးလၢခရံာ် လၢအမ့ၢ်လၢၢ်အံၤအဖီခိၣ်. အဃိန့ၣ် ပထံၣ်ဘၣ်ဒၣ် စီၤယိၤၡူ တဆှၢဘူးပှၤဂီၢ်မုၢ် ကျဲတဘိအံၤသုတလဲၤဘူးနီတဘျီ, ဘၣ်ဆၣ် အဝဲသ့ၣ်တဖၣ်ဖဲလဲၤခီဝဲဒၣ်ဝံၤဒီး ပထံၣ်ဘၣ်လၢတၢ်မနုၤလဲၣ်, လၢၢ်သ့ၣ်တဖၣ်လၢတၢ်ပူၣ်ဃာ်လၢဘၣ်ခီတဘၣ်န့ၣ် အိၣ်ဝဲဒၣ် 12 ဖျၢၣ်, ဒီးဖဲအဖိသ့ၣ်တဖၣ် ကွၢ်ဒီးသံကွၢ်ဝဲဒၣ်, အဖုဧၢ, လၢၢ်တခါအံၤဘၣ်မနုၤအဃိဟဲအိၣ်လၢထံကျိယၤဒံးအဘၣ်ခီတဘၣ်လဲၣ်. အန့ၣ်သုဘၣ်တဲအီၤဒ်အံၤ, ပဟဲခီတ့ၢ်ဝဲဒၣ်ထံကျိယၤဒံး လၢပဒိကနၣ်ကစၢ်ယွၤအကလုၢ်ဒီးအဝဲဆှၢပှၤန့ၣ်, ပဟးဒ်သိး ပဟးလၢခူသူခိၣ်လီၤ. အအံၤန့ၣ်ဘၣ်ဒၣ် သက်သေ လၢသုဂီၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤမ့ၢ်တၢ်အဒိၣ်ကျါ, အဝဲမၤတၢ်အဒိၣ်တၢ်လၢတဒုးသ့ၣ်ညါဆိ အဖိအလံၤလၢတၢ်နီတခါဘၣ်. ဘၣ်ဆၣ် လဲၤတၢ်လၢနတလဲၤဘူးနီတဘျီန့ၣ် ကွၢ်တၢ်ပနီၣ် လၢမ့ၢ်နကစၢ်လၢအဆှၢနၤ ဒီးပိာ်အခံတက့ၢ်. လဲၤတၢ်ဒီးတံၤသကိး, တံၤသကိးလၢဟီၣ်ခိၣ်ချၢဒ်အိၣ်ပှီၢ်, ဘၣ်ဆၣ်ကဃ့ၢ်သဒၣ်နၤအိၣ်, ကသးဒိၣ်နၤအိၣ်, တံၤသကိးလၢအမ့ၢ်ဒၣ်တံၤသကိးယ့ၣ်ၡူး, တဃ့ၢ်သဒၣ်နၤနီတဘျီဘၣ်. မ့ၢ်ဒၣ်ပှၤလၢနတၢၣ်ပီၣ်တၢ်ဒီးသ့ကိးဆၢကိးတီၤန့ၣ်လီၤ. လဲၤတၢ်ဒီးစီၣ်ဘီနီၣ်ထီလၢမ့ၢ်တၢ်ကတဲာ်ကတီၤဆိသး, တနံၤညါအံၤ ပဘၣ်ကတဲာ်ကတီၤပတၢ်အိၣ်မူကိးမုၢ်နံၤလီၤ. အဂ့ၢ်ဒ်လဲၣ်, တၢ်ဆၢကတီၢ်တမ့ၢ်ပတၢ်ဘၣ်. ဖဲကစၢ်ယွၤပာ်မူပှၤပိာ်မုၣ်ဘၣ်အံၤန့ၣ် ပဝဲသ့ၣ်တဖၣ် 2026 န့ၣ် ပမ့ၢ်ကွၢ်ဒီး 2025 န့ၣ် ဘူးန့ၢ်ဒံး 2025 လၢပဝဲသ့ၣ်တဖၣ်ကစၢ်ကဟဲက့ၤက့ၤန့ၣ်လီၤ. အဃိပဝဲသ့ၣ်တဖၣ် ပကအိၣ်ကတဲာ်ကတီၤဆိသးဒီးစီၤဘီနီၣ်ထီတဘိအံၤ, ဒ်စီၤမိၤၡ့မၤနီၣ်ဃာ်, စီၤကစၢ်ယွၤမၢယူာ်ထီၣ်ဒီးယူာ်ဒီး, အအံၤကစၢ်ယွၤမၤသ့ၣ်ဖးဒီးပီၣ်လဲၣ်လံ. ပဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢထံၣ် တၢ်လီၤလးဒီးစံးထီၣ်ပတြၢၤကစၢ်ယွၤ ဒ်ယံာ်ဒ်အါထီၣ် ဒ်သိးမုၢ်ကဒီပုၢ်ဝဲၢ်သ့ၣ်တဖၣ်သူၣ်ဝံၣ်သးဆၢတၢ်, ပဘၣ်စံးဘျုးကစၢ်ယွၤအါထီၣ်လီၤ. အဂ့ၢ်ဒ်လဲၣ်, အဝဲဒၣ်အဘျုးတစှၤလီၤ. အါထီၣ်အါထီၣ်လၢအဖိအလံၤအဂီၢ်လီၤ. အဃိန့ၣ်မ့ၢ်ကွၢ်ဖဲလံာ်သးသမူတၢ် 3 အဆၢဖိ 22 န့ၣ်, နံနက်တိုင်း ကရုဏာသစ်ကို ပြင်ဆင်ပေးသော ဘုရားဖြစ်တယ်. အဘျုးအဖှိၣ်သိး ကတဲာ်ကတီၤသးကိးဂီၤဒဲး လၢပတၢ်လဲၤတၢ်ဒီးကစၢ်ယွၤန့ၣ်လီၤ. န့ၣ်တယဲၢ်မ့ၢ်ဒၣ်ကစၢ်အကလုၢ်ကထါ လၢပဝဲလၢ အိၣ်လၢကစၢ်ခီၣ်ထံးမဲာ်ညါ လၢပကလဲၤတၢ်ဆူညါသ့ၣ်တဖၣ်ဒ်ပဝဲသ့ၣ်တဖၣ် ပကမ့ၢ်ပှၤလၢလဲၤတုၤလၢဖီတၢၣ် ဒီးအိၣ်ကတဲာ်ကတီၤသးအီၤ တယဲၢ်ကစၢ်ကလုၢ်ကထါသိၣ်လိပဝဲသ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤ ပဝဲယွၤပှၤမုၣ်ကိးဒံနီၢ်ဒဲး ပကမ့ၢ်ပှၤလၢအဘူးန့ၢ်ဒံး မငါတနံၣ် လၢတၢ်လဲၤတၢ်ဒီးကစၢ်ယွၤ လၢတၢ်အိၣ်ကတဲာ်ကတီၤသး ဒီးတၢ်ကွၢ်တၢ်ပနီၣ်လၢအမ့ၢ်ဒၣ်ပကစၢ်ဒီး လဲၤတုၤလၢတၢ်ပနီၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.